ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ October ထီၣ်ဝဲဒၣ် 3 သီလံနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးအခဲအံၤန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်နီၤ, ပကတဲဘၣ်ဃးဝဲဒၣ် ထံဒိၣ်ကီၢ်လဲၢ်တၢ်ကစီၣ်အကျါန့ၣ်နီၤ, အဲၣ်ဒိးတဲဘၣ်ဃးဝဲဒၣ် abortion မ့ၢ်နီၤ, ဘၣ်ဃးဝဲဒၣ်လၢအဝဲန့ၣ် တၢ်မၤလီၤတဲာ်ဖိနီၤ, ပအိၣ်လၢပကစၢ်ထံကီၢ်နီၤ, ပအိၣ်လၢပကစၢ်ဒူသဝီခါန့ၣ် တၢ်မၤလီၤတဲာ်ဖိန့ၣ် ထီဘိန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်တၢ်ဒဲးဘး, အမ့ၢ်တၢ်လၢအတဂ့ၤဘၣ်နီၤ. ဒီးအဝဲန့ၣ် တၢ်ခံသၢဖဲတုၤဝဲဒၣ်လၢထံဒိၣ်ကီၢ်လဲၢ်န့ၣ်နီၤ, ပထံၣ်ဘၣ်ဒၣ်ထံကီၢ်အါဘ့ၣ်န့ၣ် အဟ့ၣ်ဝဲဒၣ်တၢ်ပျဲလၢ abortion န့ၣ်အိၣ်နီၤ, abortion စံးတၢ်န့ၣ် မၤလီၤတဲာ်နီၤ, မၤလီၤတဲာ်ဖိမ့ၢ်နီၤ, ထုးလီၤတဲာ်ဖိနီၤ. အဃိသတးန့ၣ်နီၤ တၢ်လၢ abortion တခါအံၤန့ၣ် မ့ၢ်ဝဲဒၣ် controversial မ့ၢ်နီၤ, စံးတၢ်န့ၣ်မ့ၢ်နီၤ, ပှၤလၢန့ၣ်တခီလီၤ လၢအဆီၣ်ထွဲဝဲန့ၣ်နီၤ, တဲဝဲဒၣ်အဂ့ၢ်သ့အကလုာ်ကလုာ်လၢအဆီၣ်ထွဲဝဲနီၤ, ဒီးပှၤလၢန့ၣ်တခီလၢအထီဒါဝဲန့ၣ် တဲဝဲဒၣ်အဂ့ၢ်ကလုာ်ကလုာ်သ့လၢအထီဒါဝဲနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, လၢယဲယတၢ်ထံၣ်န့ၣ် တၢ်လၢ abortion န့ၣ် မ့ၢ်တၢ်မၤလီၤတဲာ်ဖိနီၤ, အသူဒီးအဝါနီၤ, ပစံးတၢ်လဲၣ်ရှဲရှဲဖိလီၤနီၤ, တၢ်မၤလီၤတဲာ်ဖိစံးတၢ်န့ၣ် တၢ်မၤသံဖိလီၤမ့ၢ်ဧါနီၤ, တမ့ၢ်တၢ်လၢအဂ့ၤဘၣ်နီၤ. ဒီးတၢ်ဂ့ၢ် case ကအိၣ်ဝဲဒၣ်တနီၤနီၤလၢနီၤ, ဒ်သိး ဖိသၣ်ဟဲလီၤတန့ၢ်လၢၤဘၣ်နီၤ, ဒီးအမိၢ်ကသံအဖိကသံလီၤကၢ်န့ၣ်ဒီး ကသံၣ်သရၣ်ကမၣ်ဝဲဒၣ်တၢ်တမံၤမံၤကၢ်န့ၣ်န့ၣ် case ခါန့ၣ်အီၤဒုးလီၤဆီ, ဘၣ်ဆၣ်ဒီးအိၣ်ဝဲဒၣ်အါမးလၢနီၤ, ပှၤတနီၤနီၤန့ၣ်နီၤ, အဝဲန့ၣ် အဒၢထီၣ်ဝဲဒၣ်နီၤ, လၢအဝဲန့ၣ် တအဲၣ်ဒိးဟံးဖိဒံးဘၣ်ဒီးဒၢထီၣ် လၢလဲၤမၤလီၤတဲာ်ဝဲနီၤ, တဲဒၣ်လၢ အဝဲန့ၣ် ကလုာ်ဒိၣ်ထီၣ်ဖိတဂၤန့ၣ်နီၤ, ကတဲဝဲဒၣ်လၢ အစ့တအိၣ်ဘၣ်နီၤ, အါတက့ၢ်န့ၣ် ထံၣ်ဒၣ်တဲဒၣ်လၢ အစ့တအိၣ်ဘၣ်တနီၤနီၤန့ၣ် တဲဒၣ်လၢ အဝဲန့ၣ်အသးစၢ်တလၢနီၤ, ဘၣ်ဆၣ်ဒီးနီၤ ပထံၣ်ဘၣ်ဝဲဒၣ်လၢနီၤ တၢ်ဂ့ၢ်ဒ်သ့ၣ်တဖၣ်န့ၣ်နီၤ လၢလီၤဆီဒၣ်ကီၢ်အမဲရကၤပူၤအဘူးကတၢၢ်လၢပအိၣ်ထံကီၢ်တဘ့ၣ်န့ၣ်နီၤ, ကဲထီၣ်ဒၣ်တၢ်တခါလၢနီၤ ပှၤအါဂၤတူၢ်လိာ်ဝဲနီၤ, စံးတၢ်န့ၣ် တဲဒၣ် abortion န့ၣ်ဂ့ၤလီၤနီၤ, လၢအပူၤကွံာ်န့ၣ်နီၤ ယဆိကမိၣ် abortion န့ၣ် ယကစၢ်န့ၣ်တတူၢ်လိာ်ဘၣ်, နာ်က့သ့ၣ် ပှၤဂၤမ့ၢ်မၤန့ၣ် အကစၢ်တဝဲအတၢ်ဒဲးဘးနီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲန့ၣ် မ့ၢ်ဝဲဒၣ်တၢ်လၢအတဂ့ၤဘၣ်တခါန့ၣ်နီၤ ပသ့ၣ်ညါဝဲဒၣ်နီၤ, ဒီးကီၢ်အမဲရကၤဝဲအံၤန့ၣ်နီၤ အဝဲန့ၣ် လၢအပူၤကွံာ်အနံၣ် 50 လံၤလံၤလံန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ် တၢ်ပျဲလၢ abortion နီၤ, စံးတၢ်န့ၣ် တၢ်မၤလီၤတဲာ်ဖိနီၤ, ဘၣ်ဆၣ်ဒီးနီၤ တၢ်ပျဲန့ၣ်အိၣ်န့ၣ် တၢ်အိၣ်ဒီးတၢ်သိၣ်တၢ်သီတၢ်ဘျၢနီၤ, စံးတၢ်န့ၣ် ကီၢ်စဲၣ်တနီၤနီၤန့ၣ် ဒၢထီၣ်န့ၣ် 3 နွံန့ၣ် မၤလီၤတဲာ်သ့, မ့ၢ်ပှၤန့ၣ် 3 နွံမၤလီၤတဲာ်တသ့ဘၣ်, ဒ်န့ၣ်အိၣ်တနီၤနီၤန့ၣ် ဒၢထီၣ်န့ၣ် 3 လါမၤလီၤတဲာ်သ့, အါန့ၣ် 3 လါမၤလီၤတဲာ်တသ့ဘၣ်, အိၣ်တနီၤနီၤန့ၣ် လၢတၢ်ဆူးတၢ်ဆါအဂ့ၢ်အကျိၤ တၢ်ဘျၢဒ်န့ၣ်အိၣ်ဒံးမ့ၢ်နီၤ, အိၣ်ဒံးတခါတခါမ့ၢ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ ခဲအံၤန့ၣ်နီၤ ပကကွၢ်ဝဲဒၣ်နီၤ ထံကီၢ်သ့ၣ်တဖၣ်လၢနီၤ အဆီၣ်ထွဲဝဲဒၣ်လၢ abortion န့ၣ်နီၤ အါတက့ၢ်န့ၣ် မ့ၢ်ဝဲဒၣ်ထံကီၢ်ဒ်သိးလၢအဝဲန့ၣ် ကီၢ်ယူရပၤဒီးမုၢ်နုာ်ထံကီၢ်သ့ၣ်တဖၣ်နီၤ, ဒီး ထံကီၢ်လၢအလဲၤထီၣ်လဲၤထီသ့ၣ်တဖၣ်လီၤနီၤ, ဒီးမ့မ့ၢ်ဝဲဒၣ်ဒ်သိး ပအိၣ်ဝဲဒၣ်လၢအဝဲန့ၣ် ကီၢ်ပယီၤသ့ၣ်, လါထံကီၢ်သ့ၣ်နီၤ, ဒီး Bangladesh သ့ၣ်နီၤ, အဝဲန့ၣ် Bhutan သ့ၣ်နီၤ, Sri Lanka နီၤ, Indonesia နီၤ, Philippines, Malaysia နီၤ, Brazil, Chile, Mexico နီၤ, Honduras နီၤ, Guatemala ဒီး Africa ထံကီၢ်အါတက့ၢ်န့ၣ်နီၤ တတူၢ်လိာ်ဝဲဒၣ် abortion ဘၣ်နီၤ, abortion န့ၣ် မၤသ့ဒၣ်လီၤလၢ case လၢအလီၤဆီကၢ်န့ၣ်သ့ၣ်လီၤမ့ၢ်နီၤ, တတူၢ်လိာ်ဝဲဒၣ် abortion ဘၣ်. မ့မ့ၢ်ဝဲဒၣ်ဒ်သိးထံကီၢ်ဒ်သိး United States နီၤ, Canada ဒီး ကီၢ်ယူရပၤထံကီၢ်နီၤ, သ့ၣ်တဖၣ်န့ၣ် အါတက့ၢ်န့ၣ် အတူၢ်လိာ်ဝဲဒၣ် ဟ့ၣ်ဝဲဒၣ်တၢ်ပျဲလၢ abortion, ဒီးအပူၤကွံာ်တယံာ်ဘၣ်န့ၣ်နီၤ Texas ကီၢ်စဲၣ်ဒၣ်ဝဲန့ၣ်နီၤ, Texas ကီၢ်စဲၣ်ဒၣ်ဝဲန့ၣ်နီၤ ထုးထီၣ်ဒၣ်တၢ်ဘျၢလီၤနီၤ, အဝဲ ban ဝဲဒၣ် abortion ခဲလၢာ်ခဲဆ့နီၤ, စံးတၢ်န့ၣ် ကယဲၢ် abortion န့ၣ် ပတုာ်ဝဲဒၣ်ခဲလၢာ်ခဲဆ့လီၤနီၤ, ဒီးအဝဲန့ၣ် အမဲရကၤဖိနီၤ လၢကီၢ်စဲၣ်တဘျုးဘ့ၣ်န့ၣ် အဝဲသ့ၣ် march နီၤ, အဝဲသ့ၣ်ဆံးတဲဝဲဒၣ်လၢ ကဃ့ထီၣ်ဝဲဒၣ် abortion တၢ် အဝဲန့ၣ် right မ့ၢ်နီၤ. စံးတၢ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်လၢ တၢ်မၤလီၤတဲာ်ဖိန့ၣ်မ့ၢ်ဝဲဒၣ်အဝဲသ့ၣ်နီၤ အတၢ်ခွဲးတၢ်ယာ်နီၤ, နီတဂၤတၢ်ခွဲးတၢ်ယာ်နီၤ, တဘၣ်ဃးဝဲဒၣ်ပဒိၣ် တဘၣ်ဃးပှၤဂၤတၢ်ဆၢတဲာ်ဘၣ်နီၤ. မ့ၢ်ဒၣ်ကယၢၢ်နီၤ ပကစၢ်တၢ်ခွဲးတၢ်ယာ်ဒၣ်ကယၢၢ်နီၤ, တၢ်ခွဲးတၢ်ယာ်လၢအကဲတၢ်ဒဲးဘးဒီးတၢ်ခွဲးတၢ်ယာ်လၢအမၤသံဝဲဒၣ်တၢ်သးသမူန့ၣ်နီၤ, ယထံၣ်လၢပဒိၣ်သကြၢးဟ့ၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ အကဲဝဲဒၣ်မ့ၢ်ဟ့ၣ်တၢ်ပျဲန့ၣ်နီၤ အကဲထီၣ်ဝဲဒၣ်လၢနီၤ အဝဲသ့ၣ်မၤဟံးန့ၢ်ဝဲဒၣ်အါထီၣ်အါထီၣ်နီၤ. အဒိလၢအပူၤကွံာ်န့ၣ်နီၤ ဖိသၣ်ဒၢထီၣ် ဖိသၣ်မ့မ့ၢ်လီၤလၢဒ်သိး အိၣ်ဖျဲၣ် ဖိသၣ်မ့မ့ၢ်လီၤလၢတၢ်ဆူးတၢ်ဆါအဃိနီၤ, အဒိဒ်သိး မိၢ်တဂၤန့ၣ် အိၣ်ဝဲဒၣ်ဒီးတၢ်ဆါအၢ ဒီးတၢ်ဆါအၢတခါန့ၣ် ကဘၣ်ဒၣ်ဖိတဂၤဒ်န့ၣ်န့ၣ် မ့ၢ်အဲၣ်ဒိးမၤလီၤတဲာ်ဝဲသ့ၣ် ပှၤဟ့ၣ်တၢ်ပျဲအိၣ် ဘၣ်ဆၣ်ဒီးတုၤခဲအံၤန့ၣ်နီၤ ကဲထီၣ်ဒၣ်လၢဒ်ယံာ်န့ၣ်ဒ်ညီထီၣ်နီၤ, လၢတၢ်ဂ့ၢ်အရ့တဒိၣ်နီတမံၤဒၣ်လဲာ်န့ၣ်နီၤ တၢ်ဟ့ၣ်ဝဲဒၣ်တၢ်ပျဲလၢတၢ်မၤလီၤတဲာ်ဒၣ်ဖိသ့ၣ်တဖၣ်နီၤ, ဒီး ခီဖျိလၢ Texas ကီၢ်စဲၣ်ဒၣ်ဝဲန့ၣ်နီၤ ban ဝဲဒၣ် abortion တကးဒံးဘၣ် ဟ့ၣ်ဝဲဒၣ်တၢ်ပျဲလၢနီၤ ကသံၣ်သရၣ်လၢအမ့ၢ်မၤလီၤတဲာ်ပှၤဖိန့ၣ် တၢ်လိာ်ကွီၢ်လၢကီၢ်ဘျီၣ်ဒၣ်ဝဲန့ၣ်နီၤ. ဒ်န့ၣ်အဖီခိၣ်န့ၣ်နီၤ လၢအမဲရကၤနီၤ ကီၢ်စဲၣ်ပူၤဝ့ၢ်တဘျုးဖျၢၣ်န့ၣ်နီၤ ပှၤလၢအဆီၣ်ထွဲဒၣ် abortion ဒီဒူၣ်ဒီထၢန့ၣ် အဝဲသ့ၣ်ပာ်ဖျါထီၣ်အသးနီၤ march ဝဲဒၣ်နီၤ လၢကထီဒါဝဲဒၣ်ပှၤလၢအပတုာ်ဝဲဒၣ် ပတဲဒ်လဲၣ် abortion သ့ၣ်တဖၣ်နီၤ. အဃိသတးန့ၣ်နီၤ ပထံၣ်ဘၣ်ဒၣ်လၢထံကီၢ်တဘ့ၣ်န့ၣ်နီၤ တၢ်အၢတၢ်သီန့ၣ်အိၣ်ဝဲဒၣ်အါမးနီၤ, တၢ်အၢတၢ်သီန့ၣ်အိၣ်ဝဲဒၣ်အါမးနီၤ, ဒီးတၢ်မၤသံဝဲဒၣ်ဖိသၣ်ဒၣ်လဲာ်န့ၣ်နီၤ ကဲထီၣ်က့ၤဝဲဒၣ်တၢ်တခါလၢနီၤ ပှၤဟ့ၣ်ဝဲဒၣ်တၢ်ပျဲညီညီဖိနီၤ. အဃိသတးန့ၣ် ပမ့ၢ်ဆိကမိၣ်ထံထံန့ၣ်နီၤ လီၤပျံၤဝဲဒၣ်ဒိၣ်မးနီၤ. အဃိသတးန့ၣ် ပကဘၣ်အဝဲန့ၣ်သိၣ်လိသီလိဝဲဒၣ်ပပှၤသးစၢ်သ့ၣ်တဖၣ် ခီဖျိလၢအဝဲသ့ၣ်ဟဲဒိၣ်ထီၣ်ဝဲဒၣ်ဖဲအံၤနီၤ, ဒီးညီနုၢ်န့ၣ် ပဝဲပကဲပှၤဟီၣ်ခိၣ်ဖိန့ၣ်နီၤ ပခိၣ်နူာ်မၤတၢ်ဒ်လဲၣ်နီၤ. ပမ့ၢ်ထံၣ်လၢပှၤအါဂၤမၤန့ၣ် ပမၤပိာ်ထွဲအခံနီၤ, ပဆိကမိၣ်လၢအမ့ၢ်တၢ်ဘၣ်လီၤ. အဃိသတးန့ၣ် abortion န့ၣ် ပှၤအါဂၤမၤဝဲနီၤ လၢကီၢ်အမဲရကၤပူၤနီၤ သူၣ်ဘီၣ်သးစၢ်တနီၤနီၤန့ၣ်နီၤ အဝဲသ့ၣ်တဖၣ်တနီၤနီၤန့ၣ် ဒၢထီၣ်လၢအသးနံၣ်တပှဲၤဒံးဘၣ် ဒီးမၤဝဲဒၣ် abortion နီၤ, ဒီးဘၣ်ဒိအတၢ်အိၣ်ဆူၣ်ချ့န့ၣ်အိၣ်, ဒီးအဂၤတမံၤန့ၣ်နီၤ တၢ်မၤသံတၢ်သးသမူန့ၣ် မ့ၢ်တၢ်ဒဲးဘးလံမ့ၢ်ဧါ, ဒီးအဂၤတမံၤန့ၣ်နီၤ ပကဘၣ်သိၣ်လိဝဲဒၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်လၢနီၤ တၢ်သ့ပၢၤသူၣ်ပၢၤသးနီၤ. စံးတၢ်န့ၣ် ပဝဲသ့ၣ်ပဒိၣ်ထီၣ်ခါန့ၣ် တၢ်သိၣ်လိဘၣ်လၢပဘၣ်ပၢၤသူၣ်ပၢၤသး ဒ်သိးပသုတဒၢထီၣ်ကြီဒ်န့ၣ်တဂ့ၤနီၤ. ဘၣ်မနုၤဃိလဲၣ်နီၤ နသးစၢ်နကွၢ်ဖိတသ့ဘၣ်မ့ၢ်, ဘၣ်ဆၣ်ဒီးလၢနတပၢၤသူၣ်ပၢၤသးအဖီခိၣ် နဒၢထီၣ်ဒီးနဆိကမိၣ်လၢနမၤလီၤတဲာ်ဖိသၣ်တဂၤအံၤဒီးမၤသံတၢ်သးသမူန့ၣ်နီၤ သ့လီၤန့ၣ်နီၤ အဝဲန့ၣ်ကမၣ်ဝဲဒၣ်ဖးဒိၣ်မးနီၤ. အဃိသတးန့ၣ်နီၤ ပကွၢ်ဝဲဒၣ်တၢ်အိၣ်သးဝဲအံၤန့ၣ် လၢထံကီၢ်လၢပဟဲအိၣ်တဘ့ၣ်တဘ့ၣ်န့ၣ်နီၤ တၢ်အိၣ်သး တၢ်သိၣ်တၢ်သီတၢ်ဘျၢတနီၤန့ၣ် မ့ၢ်ကဲဝဲဒၣ်လၢအဖိးသဲစးဒၣ်လဲာ် တမ့ၢ်ဝဲဒၣ်အပူၤတၢ်ဒဲးဘးဘၣ်နီၤ. အဃိသတးန့ၣ် ခီဖျိလၢအကဲတၢ်သိၣ်တၢ်သီတၢ်ဘျၢလၢအဖိးသဲစးအဃိန့ၣ် တမ့ၢ်ဝဲဒၣ်လၢအကဲဝဲဒၣ် အမ့ၢ်ဝဲဒၣ်ကစၢ်ယွၤတၢ်ဘၣ်သးဘၣ်, တမ့ၢ်ဝဲဒၣ်လၢအမ့ၢ်တၢ်လၢအဂ့ၤဘၣ်မ့ၢ်နီၤ. ယအဲၣ်ဒိးစံးတၢ်ဒ်န့ၣ် အဃိသတးန့ၣ် ပကဘၣ် ယအဲၣ်ဒိး educate ဝဲဒၣ်နီၤ ပဝဲ အဝဲန့ၣ် ပှၤကညီတဝၢနီၤ ပကဲမိၢ်ပၢ်မ့ၢ်ဂ့ၤ ပကဲသရူးသရၣ်သရၣ်သမါမ့ၢ်ဂ့ၤ ပအိၣ်ဝဲဒၣ်ဒီးပမူဒါလၢပကဘၣ် သိၣ်လိသီလိဝဲဒၣ်နီၤ ပဖိသ့ၣ်တဖၣ်မ့ၢ်ဂ့ၤ ဒီးပှၤသးစၢ်တဖၣ်မ့ၢ် ကအိၣ်ဒီး သးလၢအဝဲန့ၣ် ပကတဲတၢ်လၢအပၢၤသးနီၤ ဒ်သိးသုတမၤကြီတၢ်တဂ့ၤ လၢအကဒုးတုၤအဝဲသ့ၣ်လၢတၢ်တခါတခါလၢပကတဲတၢ်လၢ သကြၢးတဘၣ်ဒီး မ့ၢ်ဝံၤဒီးတုၤလၢဘၣ်မၤလီၤတဲာ်ဖိဒ်န့ၣ်တဂ့ၤမ့ၢ်နီၤ. ဒီးပထံၣ်ဘၣ်ဒၣ်အါမးပှၤတနီၤန့ၣ်နီၤ အအဲၣ်ဘၢဝဲဒၣ်နီၤ အဖိအမါ မ့ၢ်ဝံၤန့ၣ် အဖိဝၤဒီးအဒၢထီၣ်ကန့ၣ်အိၣ်နီၤ. ဒီးအဒၢထီၣ်ဒီး တအဲၣ်ဒိးလၢပှၤသ့ၣ်ညါဒီးမၤလီၤတဲာ်ဝဲဒၣ်အိၣ်, မ့တမ့ၢ်ဘၣ်ဒီးအဖိဝၤဒီးတဘၣ်သးဒီးမၤလီၤတဲာ်ဝဲဒၣ်အိၣ်နီၤ. ယထံၣ်ဝဲဒၣ်လၢနီၤ ပကဲဝဲဒၣ်ပှၤဟီၣ်ခိၣ်ဖိန့ၣ် ပမၤကမၣ်တၢ်သ့ ကဲထီၣ်သ့ ကဲထီၣ်ညီ ပမ့ၢ်ဒၣ်တၢ်ဖံးတၢ်ညၣ်လီၤ. ဘၣ်ဆၣ်ဒီးပမ့ၢ်မၤကမၣ်တၢ်တခါအဖီခိၣ်လံဒီး ပစဲးမၤကမၣ်ကါဒီးန့ၣ်နီၤ မ့ၢ်ဝဲဒၣ်အဝဲန့ၣ် တၢ်အၢဖးဒိၣ်ညါနီၤ. အဒိ နဒၢထီၣ်လံနီၤ နမၤသ့လၢၤနီၤ ဖိသၣ်သးသမူဒီးနီၤ ဒ်လဲၣ်ဒ်လဲၣ်အံၤ နဘၣ်ကွၢ်လီၤမ့ၢ်ဧါနီၤ နလဲၤမၤလီၤတဲာ်ကဒီးန့ၣ် ကဲဝဲဒၣ်တၢ်ဒဲးဘးအဖီခိၣ်တၢ်ဒဲးဘးမ့ၢ်နီၤ. အဝဲန့ၣ် အဲၣ်ဝါသးဝံၤလၢတၢ်ဘျုးဖီခိၣ်တၢ်ဘျုး အဲၣ်အံၤတခါအီၤဒ်န့ၣ် ကဲလၢတၢ်ဒဲးဘးဖီခိၣ်တၢ်ဒဲးဘးနီၤ. အဃိန့ၣ်နီၤ ပကဘၣ်ပလီၢ်ပသးလၢထံကီၢ်လၢပဟဲအိၣ်ပူၤနီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်နီၤ မ့မ့ၢ်တၢ်လၢအဖိးသဲစးဒၣ်လဲာ် မ့မ့ၢ်တၢ်လၢအထီဒါဝဲဒၣ်နီၤ အဝဲန့ၣ် ကစၢ်ယွၤတၢ်ဘၣ်သး မ့မ့ၢ်တၢ်လၢအကဲဝဲဒၣ်တၢ်ဒဲးဘးန့ၣ်နီၤ ပကြၢးဟး share စ့ၢ်ကီးမးနီၤ. အဝဲန့ၣ်တခါနီၤ okay ယကတဲပာ်စၢၤဝဲဒၣ်လၢ abortion အဂ့ၢ်အကျိၤလီၤနီၤ. ဒီးပကလဲၤဝဲဒၣ်ဆူညါတခါန့ၣ်နီၤ တၢ်ကစီၣ်ဆူညါတခါန့ၣ် ယကတဲဒၣ်လၢ အဝဲန့ၣ် မၤဒ်လဲၣ် ထံကီၢ်ပဒိၣ်သ့ၣ်တဖၣ်ပာ်ခူသူၣ်ဝဲဒၣ်စ့အဂ့ၢ်မးနီၤ ပကတဲဝဲဒၣ်တၢ်တခါန့ၣ်နီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါနီၤ ယကဝဲန့ၣ် ပတုာ်ဝဲဒၣ် live တခါအံၤဒီးလဲၤဆူညါတခါမးနီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤ comment နီၤ တဘၣ်သးပ့ၤနီၣ် subscribe ဒီး share ဝဲဒၣ် video ဝဲတဂ့ၤ တဘၣ်သးပ့ၤနီၣ် သိၣ်လိသီလိဒီး ဟ့ၣ်ကူၣ်ဟ့ၣ်ဖးဝဲဒၣ်ပှၤသးစၢ်သ့ၣ်တဖၣ်န့ၣ်တဂ့ၤနီၤ. တၢ်ဘျုး.